လၢအဂ့ၤ ယကညီဖိ စးထီၣ်လၢခိၣ်လၢနၢ် သရၣ်သမါ ဒီပုၢ်ဒီဝဲၢ်ဒီး ဖိဒိၣ်ကၢ်လံၤကိးဒံကိးဂၤဒဲး, ပှၤအိၣ်တၢ်ဟဲမုၢ်ဆဲးနီၤ မုၢ်ပျၢ်, မ့ၢ်ကွၢ်တၢ်အၢၣ်ထီၣ်ဒီး မူခိၣ်ဘူၣ်ကစူၤဃီ ဒီပုၢ်ဝဲၢ်နီၤ, တစူၤလၢၤဘၣ် မုၢ်ဖျါထီၣ်ကဒါဒီး, ဒီးယအိၣ်ဒီးတၢ်ကစီၣ် ဖုၣ်ကိာ်ဖိတခါဒီးတၢ်ပဲာ်ထံနီၤဖး တစဲးဖိဒီပုၢ်ဝဲၢ်နီၤ, တၢ်ကစီၣ်ခိၣ်တီန့ၣ် မ့ၢ်ဝဲဒၣ်ပယီၤပဒိၣ်မၤကမၣ်အတၢ်အၢၣ်လီၤ စးထီၣ်ခွဲဆူၣ်သုး လၢဝ့ၢ်ဒိၣ် တချုးလၢတၢ်လီၤပူၤဘၣ်န့ၣ်လီၤ. မ့ၢ်အဝဲမ့ၢ်တၢ်ကစီၣ်ခိၣ်တီ, ဒီးပကတဲမးဒ်လဲၣ် လၢပူၤကွံာ်န့ၣ် ပယီၤပဒိၣ်န့ၣ် အဝဲဒၣ်တဲလီၤဝဲဒၣ် ဟ့ၣ်လီၤဝဲ ပာ်ပနီၣ်ဝဲဒၣ်န့ၣ် ကဖီၣ်ဆူၣ်သုးနီၤ မ့ၢ်လၢခံတတီၤဒီးန့ၣ် ပှၤလၢအအိၣ်ဒီးတၢ်ဖံးတၢ်မၤ ပှၤလၢအအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ဒီးပှၤလၢအထီၣ် college ကၠိသ့ၣ်တဖၣ်န့ၣ် အဝဲဒၣ်ကပာ်ပတီၢ်ဝဲ တၢ်တခါအံၤခီဒုးတတဲဝဲဘၣ်. နာ်က့ဒီး ယဆိကမိၣ်ဒီးကပာ်ပတီၢ်ဝဲဒ်သိး အတၢ်အၢၣ်လီၤဘၣ်ဆၣ်သနာ်က့နီၤ, တၢ်ကတိၤလၢအကတိၤလီၤဝဲလၢအပူၤကွံာ်န့ၣ် တၢ်လီၤမ့ၢ်ပူၤန့ၣ် ပထံကီၢ်တၢ်ဘျၢတဘ့ၣ်လၢပကဘၣ်ခွဲဆူၣ်သုးန့ၣ် ပကစးထီၣ်မၤလီၤနီၤ. ဘၣ်ဆၣ်သနာ်က့လၢပူၤကွံာ်တနွံလံ, တမ့ၢ်ခဲခဲအံၤဘၣ်နီၤ, အဝဲဒၣ်စးထီၣ်ဝဲဒၣ် အတၢ်ခွဲဆူၣ်သုးန့ၣ် ဒီးလဲၤလီၤဝဲလၢဝ့ၢ်အဒိၣ်အဒိၣ် မၢဝဲဒၣ်အပဒိၣ်ဖးဒိၣ် ပှၤဘၣ်မူဘၣ်ဒါလၢကီၢ်ဆၣ်သ့ၣ်တဖၣ် ကီၢ်ရ့ၣ်သ့ၣ်တဖၣ်န့ၣ် လဲၤထၢဝဲပှၤတဝီဖိအမံၤ, ဒီးဒိဃာ်ဝဲအတၢ်ဂီၤတၢ်ဖီၣ် ကွဲးနီၣ်ဝဲ အဂ့ၢ်အဝီခဲလၢာ်ခဲဆ့, ဒီးတကးဒံးဘၣ်မၢဝဲဒၣ်အဖီၣ်ဝဲဒၣ်တၢ်ဖး ပမ့ၢ်ဘၣ်ဃးလၢ ပတဲမးလၢ တၢ်ဖီၣ်တၢ်ဖးတခါဒီး အဝဲ ယိၤကီၢ်န့ၣ်မး ပှၤဒၢလီၤဝဲလၢတၢ်ဒၢပူၤ ပှၤတနီၤနီၤန့ၣ် အဲၣ်ဒိးကဲသုးလဲၤကိးနီၤ လဲၤဖီၣ်တဘၣ်ဘၣ်, ဘၣ်ဝဲဒၣ်လၢ အဝဲတၢ်ပနီၣ်အသူ, မ့မ့ၢ်တၢ်ပနီၣ်အဂီၤန့ၣ် ခီပညီနစံၣ်တပူၤဘၣ်. ပှၤတနီၤနီၤန့ၣ် ဟီၣ်သံယၢၤသံန့ၣ် ဖီၣ်ကၤဝဲဘၣ်မဲာ်, ပှၤလၢအဲၣ်ဒိးကဲတကဲဘၣ်ဘၣ်, ပှၤလၢတအဲၣ်ဒိးကဲဘၣ်ဒူၣ်န့ၣ် ကဲဘၣ်ဒီး အသ့ယဲၢ်ဝဲန့ၣ် တၢ်ဖီၣ်တၢ်ဖး, ဘၣ်ဆၣ်ပယီၤပဒိၣ်တၢ်မၤတဘျီညါ ဒီပုၢ်ဝဲၢ်သ့ၣ်ဧၢ, ပှၤကိးဂၤဒဲးလၢလဲၤယူၢ်လီၤစုလၢမဲအပူၤ ကထုးထီၣ်မဲန့ၣ် အဘၣ်ဝဲဒၣ်လၢကဘၣ်ကဲသုးကိးဂၤဒဲးလီၤ. နကနၣ်ပၠးကွၢ်နီၤ တၢ်ပသ့ၣ်ညါလံနီၤ, ဒီပုၢ်ဝဲၢ် ပှၤသ့ၣ်ညါတလံၣ်ဟီၣ်ခိၣ်ချၢဃံပယီၤအတၢ်ဖံးတၢ်မၤလၢတဘျီညါအံၤ, ဒီးပမ့ၢ်ကွၢ်ထံဆိကမိၣ်က့ၤန့ၣ်နီၤ ဘၣ်မတၤဒုလဲၣ်လၢအဘၣ်ဂူလီၤဂူဘ့ၣ်ဒီး တချုးတၢ်လီၤပူၤဒံး ယဆိကမိၣ်ပိာ်ထွဲထီၣ်အခံလၢကလုာ်ဒူၣ်သ့ၣ်တဖၣ်န့ၣ် တတူၢ်လိာ်အဝဲသ့ၣ်အတၢ်မၤတၢ်မုာ်တၢ်ခုၣ်ဒီးတၢ်ပတုာ်တၢ်ဒုးဘၣ်အဃိ, အသုးန့ၣ်တပှဲၤ အနီၣ်ဂံၢ်တပှဲၤဘၣ်အဃိ, ဒီးအသုးနီၣ်ဂံၢ်တအါဘၣ်အဃိန့ၣ် အဝဲကဘၣ်ခွဲးအါထီၣ်ဝဲဒၣ်သုးန့ၣ်လီၤ. ပှၤလၢအမူဝဲအနၢ်ဒီးကတဲဝဲဒၣ်တၢ်ဒိကနၣ်အီၤန့ၣ် မ့ၢ်ဒၣ် ယိၤဒိၣ်အကီၢ်စဲၣ် ဒီးဝဲဒၣ်ကီၢ်ဖိကီၢ်ဆၣ်လၢ တလၢၤအကီၢ်သီတဘ့ၣ်ဒီးလၢဟူ အဝ့ၢ်ဖိဝ့ၢ်ဆၣ်သ့ၣ်တဖၣ်န့ၣ် တၢ်တခါန့ၣ်ဒုး အဝဲဒၣ် အၢၣ်လီၤအီလီၤဝဲလၢတဆှၢဃီၤ ပသုးလၢၤဘၣ်န့ၣ် နသုးတဘၣ်ဟဲအိၣ်ဒီးတၢ်လီၢ်ဖဲန့ၣ်ဘၣ်န့ၣ် အဘၣ်န့ၢ်ဝဲပှၤနၢ်ထူၣ်န့ၣ်နီၤ. ဘၣ်ဆၣ်သနာ်က့နီၤ မ့ၢ်လၢပကညီ အဝဲဒၣ် ကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒုးတတူၢ်ဆူဘၣ် ဒီးအရကၤဒီးကဆ့ၣ်သ့ၣ်တဖၣ် အဃိသတးန့ၣ်ဒီး ပာ်ဖှိၣ်အသးဒီး PDF ဒီးပှၤလၢအထီဒါပယီၤသ့ၣ်တဖၣ်န့ၣ် ကရူၢ်ကရၢသ့ၣ်တဖၣ်န့ၣ် တတူၢ်ဆူဝဲဘၣ်အဃိသတးန့ၣ် အဝဲကဘၣ်ဂုာ်ကျဲးစၢးဃုကျဲဒီးမၤအါထီၣ်သုးလၢအဆိအချ့အံၤလီၤ. အဝဲန့ၣ်ယဆိကမိၣ် ဒီပုၢ်ဝဲၢ်ကဆိကမိၣ်ဒ်သိးယၤလီၤ. ဒီးဒီပုၢ်ဝဲၢ်သ့ၣ် ပှၤတနီၤနီၤဟးထီၣ်ဒီးတဲဝဲဒၣ်နီၤ ပှၤလၢအသိၣ်လိတၢ်လၢ college ကၠိမ့ၢ်ဂ့ၤ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ တဲဝဲဒၣ်ပယီၤမၤကမၣ် အတၢ်အၢၣ်လီၤတခါအံၤလၢပာ်ပနီၣ်ဝဲလၢတၢ်လီၤပူၤ ဘၣ်ဆၣ်သနာ်က့စးထီၣ်မၤဝဲလၢ ပတဲယၤလဲၣ်လါမးစးတဝၢ်လံန့ၣ် တဝၢ်လံဒီး စးထီၣ်ဝဲဂူလီၤဂူဘ့ၣ် စးထီၣ်ဆိဝဲဒၣ်လၢဝ့ၢ်ဖးဒိၣ်အပူၤန့ၣ် အခီပညီတဲဝဲဒၣ်မ့ၢ်တၢ်မၤကမၣ် တမ့ၢ်ထဲအတၢ်မၤကမၣ်ဝဲဒၣ်အတၢ်ကစၢ်တၢ်ဒီးအတၢ်အၢၣ်လီၤဘၣ်. အခီပညီထူပျဲၢ်ထံန့ၣ် ထူပျဲၢ်လၢဟီၣ်ခိၣ်လိၤလံ မ့မ့ၢ်ကဟးန့ၣ် ဃးထီၣ်ဝဲဃးကလးပှဲၤလီၤဝဲလံ မ့ၢ်အီၤလဲၣ်လဲၤဒုးအံၤကဒါ အီၣ်ဝဲဒၣ်ယူၢ်လီၤဝဲဒၣ် မ့ၢ်တၢ်လၢပကွၢ်ဒီးလီၤဘၣ်အၢဒိၣ်မး ပှၤတနီၤန့ၣ်တဲဝဲဒ်န့ၣ်, ဒီးတကးဒံးဘၣ်န့ၣ် မ့ၢ်တၢ်မၤကမၣ်ဝဲဒၣ်ထံကီၢ်အတၢ်ဘျၢလၢအကစၢ်ပာ်လီၤဝဲဒီး အမၤကမၣ်က့ၤဒၣ်ဝဲလီၤ. ကနၣ်ဒီးဒုးပှၤတဲအီၤဒုးမုာ်က့လီၤမးနီၤ, ဘၣ်ဆၣ်ဒီးပှၤဒုး ပှၤရဲၣ်န့ၣ် တၢ်မုၢ်ကျိၤအနၢ်ပူၤတအိၣ်ဘၣ်နီၤ, ဒီးပှၤလၢအထီဒါပယီၤပဒိၣ်သ့ၣ်တဖၣ်န့ၣ်ဒီး ပှၤလၢအမၤသကိးတၢ် ဒီးကလုာ်ဒူၣ်မ့ၢ်ဂ့ၤ ဒီးကလုာ်ဒူၣ်လၢပၢဆှၢပယီၤသ့ၣ်တဖၣ်လၢအိၣ်လၢခူပူၤဝ့ၢ်ပူၤ ဖဲတၢ်လီၢ်ဖဲန့ၣ်န့ၣ်န့ၣ် အဝဲဒုးဟးထီၣ်ဒီးဒုးပလီၢ်ဝဲဒၣ် ပယီၤပဒိၣ်လၢအဘၣ်မူဘၣ်ဒါလၢရူလၢတ့လၢကီၢ်ဆၣ်အရူ ကီၢ်ရ့ၣ်အရူ ဒီးလၢဟီၣ်ကဝီၤသ့ၣ်တဖၣ်န့ၣ် တဲဝဲဒၣ်လ့တက့ၤ သုတဘၣ်မၤထွဲပဒိၣ်အတၢ်မၢလီၤဘၣ်. သုမ့ၢ်တဒိကနၣ်ပှၤဘၣ်ဒုး တဲဝဲဒၣ် သုကထံၣ်ဘၣ်သုဝဲဒၣ်လီၤ. တၢ်လၢသုတအဲၣ်ဒိးထံၣ်ဘၣ် သုကထံၣ်ဘၣ်. တၢ်တခါန့ၣ်ဒုး ပှၤကိးဂၤဒဲးဘၣ်ပျံၤလီၤတၢ်အိၣ်မူ ဒီးပှၤခိၣ်ပှၤနၢ်တဘျုးဂၤလၢအမၤတၢ်လၢကီၢ်ဆၣ်ပူၤန့ၣ်ဒီး အဃ့ဟးထီၣ်ကွံာ်ဝဲဒၣ် ထုးထီၣ်သးဟးထီၣ်ကွံာ် က့ၤအိၣ်က့ၤဒၣ်ဝဲဒီးအဟံၣ်ဖိဃီဖိအဖိမါ အိၣ်ထီၣ်လံနီၤ တဘျုးဂၤလံ. အဃိသတးန့ၣ် တၢ်တခါအံၤဒီး တၢ်သမူတဖျၢၣ်ဒီးပှၤအဲၣ်ယံၤဒီး ပှၤဆိကမိၣ်က့ၤတၢ်လၢပှၤအိၣ်ဒီးဟံၣ်ဖိဃီဖိမုာ်မုာ်ခုၣ်ခုၣ်ဒီး ပှၤမၤတၢ်ဒီးပှၤကအဲၣ်ဒိးဒိးန့ၢ် လါဘူၣ်လါလဲသ့ၣ်တဖၣ်, ပှၤကက့ၤလုၢ် ပှၤဟံၣ်ဖိဃီဖိ, ပှၤကဆှၢပှၤဟံၣ်ဖိဃီဖိ, ပှၤကပှ့ၤအီၣ်ပှ့ၤအီ, ပှၤတူၢ်ငါတၢ် ပှၤမၤတၢ်ဖိန့ၣ် အိၣ်ဒီးအဘူးလဲအဃိသတးန့ၣ် နမၢဆူၣ်ပှၤညီလၢခီတၢ်ဆီၣ်သနံးယၤန့ၣ်ဒုး ပှၤမၤကဘူၣ်ဝဲလဲၣ်. တလိၣ်လိၣ်ပှၤကဃုထၢဝဲဒုး ပှၤကဟးထီၣ်ကွံာ်လၢဆိဒၣ်ခီ, ဘၣ်ဆၣ်သနာ်က့ ပှၤတနီၤနီၤဒုးကမၤဝဲဧါ တသ့ၣ်ညါဘၣ်နီၤ, ပတဲတဘၣ်က့ဘၣ်နီၤ. ဒီး ဒီးလၢပူၤကွံာ် စးကီၢ်သီန့ၣ်နီၤ အဝဲဒၣ်ပယီၤန့ၣ် အဝဲဖီၣ်န့ၢ်ဝဲ ပယီၤပဒိၣ်န့ၣ် ဖီၣ်န့ၢ်ဝဲယိၤ, ယိၤအပှၤထံဖိကီၢ်ဖိလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် အဂၤ 150 နီၤ, တဲဝဲဒၣ်လၢအတၢ်ဘၣ်ဃးဒီး ပတဲယၤလၢ casino online အတၢ်လံၣ်အီၣ်လီအီၣ်ပှၤကျိၣ်ပှၤစ့ ဘၣ်ဆၣ်တဘၣ်တၢ်ပျၢ်အီၤဒံးဘၣ်အဃိသတးန့ၣ် ယိၤအတၢ်ကစီၣ်ဃီန့ၣ် ဟးထီၣ်ဝဲအါတီၤဒီးပဒိၣ်ဃီန့ၣ် အဲၣ်ဒိးဂုာ်ကျဲးစၢးဒီးဆဲးကျိးဝဲ ဒီးဘၣ်ဆၣ်သနာ်က့ အတၢ်ဘံဘူစၢၤသၢလိာ်သးဒီး အဝဲတၢ်ဖီၣ်သံၣ်ဖီၣ်သုးပှၤတနီၤနီၤန့ၣ် ကဒီးန့ၣ် အလဲၤလီၤအိၣ်လၢကီၢ်ပယီၤလဲၤမၤစံးဝါယံၤ အလဲၤကူၣ်ထီၣ်ဖးလီၤတၢ် အအိၣ်ကဒီးဒီးအမၣ်ပိာ်က့ၤ အိၣ်ကဒီးဒီးပယီၤအတၢ်ဂီၤက့ၤ ထံဖိကီၢ်ဖိက့ၤ နၤတဂၤဒိန့ၣ် ယမ့ၢ်ယိၤက့ၤ ယမ့ၢ်ထံဖိကီၢ်ဖိလၢန့ၣ်က့ၤန့ၣ် အတၢ်ကီက့ၤနၤ ပှၤဖီၣ် ပှၤကွဲးနီၣ်ကွဲးဃါတၢ်တခါအံၤန့ၣ် ပှၤပဒိၣ်မၤဃံးထီၣ်တၢ်တခါန့ၣ် အဘၣ်ထွဲဃုာ်ဒီးပှၤတနီၤလၢအခိၣ်ကီၤအိၣ်ခံဘ့ၣ်နီၤ, နၢ်ပၢၢ်ဒီပုၢ်ဝဲၢ်သ့ၣ်နီၤ, ဆိကမိၣ်လၢပနၢ်ပၢၢ်လီၤတၢ်တခါအံၤ အဃိသတးန့ၣ် ကဲထီၣ်တၢ်ကီဘၣ်ဆၣ်လၢပှၤဖီၣ်အကျါန့ၣ် ပာ်ဃုာ်စ့ၢ်ကီးဒီးပှၤလၢဘၣ်တၢ်စူၤနီၣ်ကွဲးနီၣ်အမံၤ ပှၤတနီၤနီၤဒီးပယီၤတရၢးကွၢ်ဝဲဒၣ်လၢ အဝဲသ့ၣ်န့ၣ် မ့ၢ်ပှၤလၢအမၤ casino online ဧါ, ကန့ၣ်ဃီ, ဒီးပှၤတနီၤနီၤဒုးတၢ် နမၣ်ပိာ်အိၣ်ခံဘ့ၣ်ဒုး နနံၣ်မ့ၢ်ဘၣ်လါမ့ၢ်ဘၣ်ဒီး မ့ၢ်တတလၢဘၣ်ဒုးတၢ် နကဘၣ်ကဲသုးဒီး တၢ်အိၣ်ဒီး ကၠီၣ်တဲၣ်ကိးဝဲခီၣ်မူနီၤ လၢ computer ပူၤခဲလၢာ်ခဲဆ့လံ နမ့ၢ်မတၤဂၤလဲၣ် ကၠီၤသူဧါ ကၠီၤဝါ, ပှၤဒီပုၢ်ဝဲၢ်သ့ၣ်တၢ်ကိၢ်ထံၣ်ကပယွၤညီဒီး ကဲဒီပုၢ်ဝဲၢ် မ့မ့ၢ်ဒ်န့ၣ်န့ၣ်နီၤ ပကက့ၤကွၢ်ကဒီးလၢကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤအတၢ်ကတဲာ်ကတီၤသးဘၣ်ဃးဒီး ထံဆၢကီၢ်ဆၢအပှၤဘၣ်ဃ့ၢ်တၢ်ဒုးသ့ၣ်တဖၣ်လၢအတဲဝဲလၢအပူၤကွံာ်န့ၣ်နီၤ, ဒီးယိၤအိၣ်ဒီးတၢ်တိာ်ပာ်ဒီးတၢ်ကတဲာ်ကတီၤအသးန့ၣ် အဝဲတဲလီၤပာ်တ့ၢ်လံဝဲလၢလါမးရှး 25 သီန့ၣ် ကစးထီၣ်ဝဲတၢ်တိစၢၤမၤစၢၤ အဘၣ်ဃးလၢဟီၣ်ခိၣ်ဖိခွဲးယာ်အဂ့ၢ်အဝီန့ၣ်နီၤ ကတူၢ်လိာ်ဝဲပှၤကညီ, ဒီးယိၤန့ၣ် အပဒိၣ်တနီၤန့ၣ် သံကွၢ်စ့ၢ်ကီးဝဲပှၤအါဂၤအတၢ်ဘၣ်သး မ့ၢ်ပကဘၣ်လဲၤကနူၤဃုနၢ်ဃုဧါ မ့တမ့ၢ်ပဘၣ်အိၣ်လၢလီၢ်ဧါ, အဝဲန့ၣ်သံကွၢ်လိာ်ကွဲဒီးဝဲတၢ်လီၤ. အဲၣ်ဒိးတဲတၢ်တဘၣ်ဃူဘၣ်ဃးပှၤဘၣ်. အန့ၣ်တခီန့ၣ်နီၤ ကျိၣ်စ့လၢကဘၣ်မၤစၢၤဝဲဒၣ်ပှၤလၢအကီအခဲကဃ့ၢ်ဃီၤလၢတၢ်ဒုးတၢ်ယၤဒီးတၢ်ဖီၣ်သံၣ်ဖီၣ်သုးလၢအဝဲဃ့ၢ်မုၢ်ဟးဖျိးသးအံၤ တၢ်တခါအံၤနီၤ အဝဲဒၣ်အကျိၣ်အစ့တယာ်သ့ၣ်တဖၣ်န့ၣ် ဘၣ်တၢ် right န့ၣ် အဝဲသ့ၣ်လၢလၢပှဲၤပှဲၤလံနီၤ. အဃိသတးန့ၣ် အဝဲသံကွၢ်တၢ်ကန့ၣ် ကဲထီၣ်တၢ်လီၤနံၤတဘိက့ၤ ဒီးပှၤအိၣ်ဒံးတဂၤဒံး တဂၤတကးဘၣ်တဖုနီၤ အဝဲဘၣ်တၢ်ဃုထၢထီၣ်လၢဘျီၣ်ဒိၣ် အခၢၣ်စးလၢအဝဲကမၤဘၣ်ဃးလၢထံဆၢကီၢ်ဆၢအတၢ်ကီတၢ်ခဲအမူဒါလိၤလိၤ, ဒီးကဖံးစ့က့ၤတၢ်ကီတၢ်ခဲလၢအကဲထီၣ်သး လၢပှၤလၢအဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်အဒိးန့ၢ်တၢ်မၤစၢၤလီၤတုၤလီၤတီၤလီၤက့ဧါ, မ့ၢ်ဘၣ်တၢ်ကွၢ်ကပၤ တၢ်ကွၢ်မဲာ်ညီအဝဲသ့ၣ်စ့ၢ်ကီးဧါန့ၣ်, ပှၤတဂၤအံၤဟဲထီၣ်ဒီးကတိၤလီၤတၢ်န့ၣ် မ့ၢ်ဝဲဒၣ် အဝဲဒၣ် ရၣ်စံမၤရိမ ရၣ်စံမၤရိမန့ၣ် မ့ၢ်ဝဲဒၣ်ဘျီၣ်ကရူၢ်ဖိတဂၤ ဒီးမ့ၢ်ကမံးတံာ်အခိၣ်တဂၤလၢဃုသ့ၣ်ညါဘှါဆှဲက့ၤတၢ်ကီတၢ်ခဲလၢထံဆၢကီၢ်ဆၢ ဘၣ်ဃးလၢ ယိၤကီၢ်ဒီးကီၢ်ပယီၤ ဒီး ယိၤကီၢ်ဒီးကီၢ်ပယီၤ အဝဲဒၣ်အဖှဲးတဒူၣ်န့ၣ် အိၣ်ထဲပှၤကူၣ်ဘၣ်ကူၣ်သ့လဲၤလဲၤလီၤနီၤ, ဒီးအဝဲသ့ၣ် အဝဲအဖှဲးစံန့ၣ် အါတက့ၢ်လၢမ့ၢ်ဝဲဒၣ်ဖးကီၢ်ကျါအပှၤ Move Forward Party အပှၤ ဒီးအဝဲဒၣ်လဲၤလီၤဝဲဆူကီၢ်ဆၢန့ၣ် တၢ်လီၢ်န့ၣ်တဘျုးတီၤညါ ဃုသ့ၣ်ညါတၢ်အိၣ်သးဒီးပာ်ဖှိၣ်ဃာ်ဝဲ ပှၤမၤတၢ်ကစီၣ်သံကွၢ်အီၤန့ၣ် သးတဲခဲလၢာ်ခဲဆ့တသ့ဘၣ် တၢ်ကီတၢ်ခဲဘၣ်မတၤဒုလဲၣ်, ပကဘၣ်က့ၤတီၣ်ဖျါဒီးတဲအီၤလၢဘျီၣ်ကရူၢ်တၢ်အိၣ်ဖှိၣ်ဖးဒိၣ်တဘျီဒံးနီၤ, ဘၣ်မနုၤလဲၣ်ကျိၣ်စ့ ပကဘၣ်သမံသမိး ကျိၣ်စ့လၢပ right န့ၣ် အဝဲသ့ၣ်တၢ်အၢၣ်လီၤအီလီၤလၢဘျီၣ်ကရူၢ်ပူၤသ့ၣ်တဖၣ်န့ၣ် အနီၣ်ဂံၢ်ပှဲၤလဲၣ်ပှဲၤလဲၣ်လၢ ကဘၣ်တၢ်တိစၢၤမၤစၢၤပှၤလၢကမ့ၢ်ဟဲဃ့တၢ်ဒုးတၢ်ယၤသ့ၣ်တဖၣ်အံၤ တမီၣ်လဲၣ်န့ၣ် မ့ၢ်ကျိၣ်စ့သ့ၣ်တဖၣ်မ့ၢ်အကဲဘျုးနီၢ်ကီၢ်စ့ၢ်ကီးဧါ. အဝဲဒုးအိၣ်ထီၣ်တၢ်သံကွၢ်ဒီး မ့ၢ်ဝဲဒၣ်ပမူပဒါလီၤ တဲဝဲ, အမ့ၢ်ပှၤခ့ခါလီၤ. အဝဲဒၣ်ဒီးယကနၣ် အဝဲအ last name လၢ Rome ဒီး နကွၢ်ဒီးအမဲာ်သၣ်နၤဒ့န့ၣ် အဝဲမ့ၢ်ပှၤကးပြးဖိလီၤ. ပှၤလၢအဖျိထီၣ်လၢထံချၢကီၢ်ချၢဒီး ကိၤလၤဝါဒီးတလိၣ်တဲလၢၤဘၣ်. နီၢ်ဘျဲးလီၤ တၢ်ကူၣ်ဘၣ်ကူၣ်သ့ပတီၢ်ဒီးကးနးလီၤ တမ့ၢ်ထဲအဝဲသ့ၣ်တဂၤဘၣ်နီၤ. အဃိသတးန့ၣ် တၢ်ကစီၣ်လၢတနံၤညါအံၤ နီၢ်ကီၢ်န့ၣ် အိၣ်ဖုကီၢ်ဖိလီၤ. နာ်က့ကီးဒီး ယဟဲပဲာ်ထံနီၤဖးအါထီၣ်က့ၤတနီၤ တစဲးဖိနီၤ. အဃိသတးဒီး မ့ၢ်တၢ်ဒုးနၢ်ဟူဒုးသ့ၣ်ညါအသးဒီပုၢ်ဒီဝဲၢ်နီၤ, တၢ်မၤစၢၤတခါအံၤ ဟ့ၣ်တၢ်ဒိနီၤ, ယဲယမ့ၢ် ကၠီဒံနိမ့မ့ၢ်စ့ၢ်ကီးပှၤဆံးဆံးဖိတဂၤ, ဒီပုၢ်ဝဲၢ်လၢအဟဲဃ့ဃီၤသ့ၣ်တဖၣ်နီၤ, ပတဲတကွၢ်ဒိ မ့ၢ်တဒိးတၢ်တူၢ်လိာ်အီၤဘၣ်ဒီး မ့ၢ်တဒိးတၢ်တိစၢၤမၤစၢၤအီၤဖဲလၢအကြၢးဝဲဘၣ်ဝဲအသိးဘၣ်ဒီး သုတၢ်ကစီၣ်မ့ၢ်အိၣ်ဒီး နဆှၢန့ၢ်ယၤသ့, ပှၤတဲတဘူၣ်ဘၣ်ယတဲဘူးနီၤ, ဘၣ်မနုၤလဲၣ် အိၣ်ဒီးတၢ်ခွဲးတၢ်ယာ်လၢပမ့ၢ်ပှၤကီၢ်ကၠီၣ်တဲၣ်ဖိတဂၤ, တၢ်တဘၣ်ဘၣ်န့ၣ် ပဒိၣ်ပပှၢ်သ့ၣ်တဖၣ် သူကျိၣ်သူစ့မ့ၢ်ဒၣ်တၢ်ခိတၢ်သွဲလၢပလုၢ်အီၣ်ပှ့ၤအီၣ်တၢ်လီၤ. ပပှ့ၤအီၣ်ညၣ်ဒၢတဖျၢၣ်, ပဘိလီၤသိ ကါသိမ့ၢ်ဂ့ၤ စဲးကဲးသိမ့ၢ်ဂ့ၤ ပှ့ၤဖျီၣ်ခံဆ့ကၤမ့ၢ်ဂ့ၤ, ပပှ့ၤတၢ်သူတၢ်စွဲကိးမံၤဒဲးန့ၣ် အဝဲဒၣ်န့ၣ်န့ၣ် မ့ၢ်တၢ်ခိတၢ်သွဲသ့ၣ်တဖၣ်လၢ အက့ၤနုာ်ဃီၤဝဲဒၣ်လၢ အဝဲကီၢ်ကၠီၣ်တဲၣ်အပဒိၣ်ဒီး အဝဲခွဲးဖးဟ့ၣ်နီၤက့ၤဝဲတၢ်သ့ၣ်တဖၣ်န့ၣ် ပအိၣ်ဒီးတၢ်ခွဲးတၢ်ယာ်လၢပကသမံသမိးအီၤစ့ၢ်ဒီး ပကပဲာ်ထံနီၤဖးအဂ့ၢ်န့ၣ်လီၤ. အဲၣ်ဒိးတဲယါန့ၣ်နီၤ. OK နီၤ ဂိၤမီၣ်တကိးတထံၣ်ညါအံၤ အဝဲစံးဘျုးဘၣ်ယဒီပုၢ်ဝဲၢ်ခံဂၤနီၤ လၢအမၤဘၣ်န့ၢ်က့ၤယ phone တဖျၢၣ်ဒီး ယ phone န့ၣ် ဘၣ်ဂံၢ်ဘၣ်ဘျီ ဘၣ်ဘျီးဘၣ်ဒါကစီဒီလံနီၤ, ဒီးစံးဘျုးဝဲဒၣ်ယ bro မူဒါနီၤ ယကိးလၢဒ့ဖိမူဒါလၢအိၣ်လၢ Australia ဟဲက့ၤကၠီန့ၢ်ယၤ phone တဖျၢၣ်အံၤနီၤ, ဒီးမ့ၢ် phone တဖျၢၣ်လၢအဂ့ၤဒိၣ်မးလၢ iPhone အပတီၢ်လၢ Pro ညါနီၤ, လၢမဟိတနံၣ်နီၤ, အဃိသတးန့ၣ် ယသိဘၣ်အီၤဘျ့ဘျ့ဆှီဆှီလီၤ. ဘၣ်ဆၣ်သနာ်က့တၢ်လၢ iPhone တမံၤန့ၣ် နဘၣ် update အီၤဒံးဧါ, ယ update တဘျီ ယဝဲနုာ်ဃီၤဒီး ဘၣ်တဘျီဘျီဒီး တၢ်အနၢ်ကီသးအိၣ်လၢယဂီၢ်က့ၤနီၤ, တုၤလၢအါဘျီဘျီဘျီဝဲ အပံးတၢ်န့ၣ် အဃိန့ၣ် တၢ်ကီတၢ်ခဲအိၣ်, ဒီးယကနုာ်လီၤလၢ App Store စ့ၢ်ကီးန့ၣ်နီၤ ယဒ့ဖိတဂၤထီထီၣ်န့ၢ်ယၤ app လၢ drone န့ၣ် အဝဲထုးလီၤလၢ email တၢ်ကီန့ၣ် ကဲထီၣ်ခံပတီၢ်, အဃိသတးန့ၣ် ကနုာ်လီၤလၢ Facebook ဒီး Messenger န့ၣ် အဝဲဒၣ်ကဘၣ်ဃ့ဝဲ အ address ဒီး အ code ဒီးအ phone number သ့ၣ်တဖၣ်လၢ Australia မ့တမ့ၢ် မ့မ့ၢ်အဝဲတဂၤန့ၣ် လၢကီၢ်အမဲရကၤ, အဃိသတးန့ၣ် ယစံးဘျုးအီၤဒိၣ်မး ဘၣ်တဲဘၣ်တီၤလၢ တၢ်တဟါန့ၣ် အဝဲဟ့ၣ်ယၤတၢ်ဆၢကတီၢ်လၢလၢပှဲၤပှဲၤ, ဒီးယဆၢဂ့ၤဆၢဝါနၤလၢနကဘၣ်မုာ်နီၤ, ဒီပုၢ်ဝဲၢ်ခံဂၤလၢာ်, ဒီး bro မူဒါ bro ဒါဂ့ၤ ယွၤကဆိၣ်ဂ့ၤဒီးမၤပှဲၤက့ၤ, ဒီးယဲဒၣ်ဖဲသနၢၣ်ဒၣ်ဝဲလၢနဟ့ၣ် နအဲၣ်ဘၣ်ယၤ နဟ့ၣ်ယၤတၢ်အရ့ဒိၣ်အဃိသတးန့ၣ် ယသးခုဒီးစံးဘျုးနၤတလၢတကၠီဘၣ်. ယၤဒီးယတံၤသကိးဒီးဟံၣ်ဖိဃီဖိနီၤ, ဒီးပှၤလၢပမၤသကိးတၢ်သ့ၣ်တဖၣ် ဒီးဆၢမုၢ်လၢ်လၢနကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်ဃူတၢ်ဖိးလၢဟံၣ်ဖိဃီဖိ, ဒီးစံးဘျုးစ့ၢ်ကီးဒီပုၢ်ဝဲၢ် ကညီဖိကိးဂၤဒဲးလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, တၢ်ထံတၢ်တီယွၤလၢမူခိၣ်ကကဟုကယာ် ကဆိၣ်ဂ့ၤသု, တၢ်လၢကူၣ်ထီၣ်ဖးလီၤခဲလၢာ်ခဲဆ့ ကတုၤထီၣ်ထီၣ်ဘး ကအီၣ်ကုၢ်အီၣ်ပှဲၤတုၤဒၣ်ဝဲလၢဖီတၢၣ် ကပူၤဖျဲးဒီး တၢ်ဟဲတဘၣ်က့ၤတလိၤ တၢ်ကနၣ်အ့ၣ်ခိၣ်စူၤခဲလၢာ်ခဲဆ့ မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး တၢ်တခါအံၤမုၢ်ဆဲးမဲာ်မဲာ်ကံးဖးဒိၣ်ညါဒီပုၢ်ဝဲၢ်.